သ့ၣ်တဖၣ် တနံၤညါအံၤဒီး ပဟဲထံၣ်လိာ်သးဒီးသရၣ်နိၣ်နူၣ်တဘျီကဒီးလံ လၢ YouTube ပူၤဒီးအိၣ်ဒီးလံာ်ဒၢတဖျၢၣ် တနံၤညါဒီးဟဲဘၣ်တီၢ် အဃိသတးန့ၣ်ဒီး ယဆိကမိၣ်သးလၢပဟဲဟ့ၣ်လီၤက့ၤအီၤ မ့ၢ်အိၣ်ခိးလၢတၢ်ဆၢကတီၢ်လၢကဟဲဘၣ်ဒုးတညီဘၣ် ယဆိကမိၣ်သး တၢ်ဆူးတၢ်ဆါယါအံၤဒီး အဝဲပဟးထီၣ်ဟးလီၤတသ့အါအါဘၣ် အဃိသတးန့ၣ်ဒီး ဖဲတၢ်ခွဲးတၢ်ယာ်အိၣ်ဒီး ပဘၣ်မၤဝံၤမၤတဲာ်က့ၤတၢ်ဖံးတၢ်မၤန့ၣ်လီၤ. လံာ်ဒၢတဖျၢၣ်န့ၣ်ဒီး အဝဲဒၣ်ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢမုၢ်လါဒိၣ်ဒီးပှၤဟံၣ်ဖိ မုၢ်လါဒိၣ်ဒီးပှၤဟံၣ်ဖိန့ၣ် အဝဲအိၣ်ဝဲဒၣ်လၢ Melbourne လၢကီၢ် Australia မၤစၢၤဝဲဒၣ်တၢ်သူၣ်ထီၣ်တိၤထး တၢ်ဘါယွၤတရီးန့ၣ် တကလး အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢခံတကလးအံၤ ပကဟ့ၣ်လီၤက့ၤလၢသရၣ်နိၣ်နူၣ်စုပူၤ အဝဲဒၣ်ကဟံးန့ၢ်ဝဲ ဒီးကက့ၤသူဝဲဒၣ် လၢတၢ်သူၣ်ထီၣ်ဘှီထီၣ်က့ၤဝဲဒၣ်တရီးအဂီၢ်န့ၣ်လီၤ. ကဲသရၣ် ကဲ တကဲထီၣ်တက့ၢ်နီၤ. တၢ်ခဲလၢာ်ပူၤလီၤ. လၢတၢ်ကီတၢ်ခဲပူၤဒီး ပကထံၣ်အသးလၢစလါဝ့ၤလီၤ. ဒီးဒူသဝီခိၣ်နၢ်အိၣ်ဒီးတၢ်သိၣ်တၢ်သီတၢ်ဘျၢလၢ ပကထံၣ်လိာ်သးလၢဒၢးပူၤဃီန့ၣ် မၤဒီးပှၤတအဲၣ်နုာ်ဘီၣ် ပှၤတအဲၣ်လၢဝဲန့ၣ်လၢဒူသဝီပူၤမး, ပထံၣ်အသးလၢစလါယါအံၤ, ဒီးစံးဘျုးက့ၤ ဒီပုၢ်ဝဲၢ်တံၤသကိးလၢဆီၣ်ထွဲမၤစၢၤပှၤ လၢဘၣ်ဃးတၢ်သူၣ်ထီၣ်ဘှီထီၣ်တရီးသ့ၣ်တဖၣ်အံၤ, ပစံးဘျုးသုကိးနီၣ်ဂၤဒဲး, ဒီးဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးတဲအါထီၣ်က့ၤဝဲဒ်လီၤ. ဖဲပဝဲစှၤနံၤစှၤသီဒီး ပနၢ်ဟူဘၣ်တၢ်ကစီၣ်လၢကိၢ်ကိၢ်လၢၤလၢၤတခါလၢ ခီဖျိပဒီပုၢ်ဝဲၢ်ပတံၤသကိးဒီးတၢ်စံၣ်တဲၤတဲလီၤပူၤလီၤ. ဒီးယဲယအဲၣ်ဒိးတဲ ဒီးဒုးသ့ၣ်ညါအံၤ ဒီပုၢ်ဝဲၢ်မိၢ်ပၢ်တံၤသကိးတၢ်ဖိဒီဘ့ၣ်ညါအီၤနီၤ, ဘၣ်မနုၤလဲၣ်, တၢ်လၢ တၢ်ဘူၣ်တၢ်ဘါအံၤန့ၣ် တၢ်လၢပဘၣ်ပာ်သူၣ်ပာ်သး တမ့ၢ်ကဟ့ၣ်ပှၤတၢ်အုၣ်က့ၤခီၣ်က့ၤဘၣ်. တၢ်ဘူၣ်တၢ်ဘါအိၣ် အမံၤလၢအကထိကထိ, တၢ်ဘူၣ်တၢ်ဘါန့ၣ် တသိၣ်လိပှၤလၢပကတုၤဆူတၢ်အုၣ်က့ၤခီၣ်က့ၤဘၣ်. တၢ်လၢကတုၤလၢတၢ်အုၣ်က့ၤခီၣ်က့ၤမ့ၢ်ဒၣ် ကစၢ်ယွၤလီၤ. ကစၢ်ယွၤလၢကမူခိၣ်လၢပှၤဟီၣ်ခိၣ်တဂၤန့ၣ်လီၤ. ဒီးဃၣ်ဃၢၤတမံၤ မ့မ့ၢ်လၢပတၢ်ဂ့ၤတၢ်ဝါ ပတၢ်ကျဲးစၢးန့ၣ် ပကတုၤဆူတၢ်အုၣ်က့ၤခီၣ်က့ၤတညီကက့ၤဘၣ်. တၢ်လၢပကတုၤဆူတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်လၢတၢ်သးကညီၤလီၤ. ခီပညီကစၢ်ယွၤတၢ်သးကညီၤပူၤလီၤ. အဃိပဒီပုၢ်ဝဲၢ်ကိးနီၣ်ဒဲးလၢနၢ်ဟူတၢ်သ့ၣ်တဖၣ်န့ၣ် တဘၣ်သူၣ်ဒ့ဒီသးဒ့ဒီ တဘၣ်ပာ်ဒ့ၣ်ပာ်ကမၣ်လိာ်သးဘၣ်. တၢ်ခဲလၢာ်ခဲဆ့န့ၣ် တၢ်ဘၣ်ပာ်သူၣ်ပာ်သးန့ၣ် တၢ်လၢတၢ်ဘူၣ်တၢ်ဘါန့ၣ် မ့ၢ်ဒၣ်တၢ်ပနီၣ်တခါလီၤ. ဒ်သိးပဟ့ၣ်အဒိ ညီညီဝဲဒ်သိးလၢပၢၤကီၢ် အပတီၢ်အိၣ်ထဲလဲၣ်ထဲလဲၣ်န့ၣ် ပသ့ၣ်ညါခီဖျိလၢထီထီၣ် လီၢ်အလၤလၢအဖံဘၣ်ခိၣ်လီၤ. မ့မ့ၢ်ဆါတဖျၢၣ်တဖျၢၣ်ခံဖျၢၣ်ခံဖျၢၣ်, အဃိတၢ်ဘူၣ်တၢ်ဘါမၤသးဒ်န့ၣ်လီၤ. တၢ်ဘူၣ်တၢ်ဘါတမ့ၢ်တၢ်ပနီၣ်တခါလီၤ. တမ့ၢ်တၢ်အုၣ်က့ၤခီၣ်က့ၤဘၣ်က့ၤဘၣ်. အဃိန့ၣ် ပဒီပုၢ်ဝဲၢ်ကိးနီၣ်ဒဲး ပကပာ်သူၣ်ပာ်သးသကိး တၢ်လၢပတဲဝဲသ့ၣ်တဖၣ်ဒီး နီၢ်နီၢ်န့ၣ်လၢ အတၢ်ဘူၣ်တၢ်ဘါအလံာ်ပူၤဒုးတဲဝဲဒ်န့ၣ်လီၤမး. ဘၣ်ဆၣ်သနာ်က့တဲဝဲဒီးဖျါလၢ မၤသးဆူၣ်ကဲးပှၤယါန့ၣ်မးနီၤ. ပဃ့ယၤဒီပုၢ်ဝဲၢ်ကိးနီၣ်ဒဲး လၢဝဲတၢ်သ့ၣ်တဖၣ်ဒီး သုတပာ်သူၣ်ပာ်သးလၢကဲထီၣ်တၢ်သူၣ်ထီၣ်သးထီၣ်ဂ့ၤ, မ့ၢ်တၢ်ကတိၤဟ့ၣ်ဂံၢ်ဘါက့ၤပဝဲဒၣ်ကိးနီၣ်ဒဲး တၢ်ဘျုးတၢ်ဖှိၣ် အဝဲဒၣ်ခီဖျိလၢအိၣ်လၢကျဲကပၤဒီး မီၢ်ဒီးပိာ်မုၣ်တခါလၢထီၣ်လံလၢသီၣ်ဒီး ဝံသးစူၤလီၤ. တၢ်ကတိၤအါထံၣ်အမီဝဲဒၣ် သီၣ်လီၤဘၢဘၣ်ပူၤဒုးသ့ၣ်အကန့ၣ်မးနီၤ သီၣ်တဂ့ၤဘၣ် အဃိသတးန့ၣ်ဒီး ဘၣ်ဃ့ဝံသးစူၤလီၤ. ခီဖျိလၢ တၢ်ဆူးတၢ်ဆါ တၢ်အိၣ်သး လၢတၢ်စံၣ်ထီၣ်ဟးလီၤ တၢ်နုာ်လီၤလၢဒူသဝီသ့ၣ်တဖၣ်ဘၣ်တၢ်တြီ အဃိသတးဒီးန့ၣ်ဒီး ဒ်သိးဒီးသရၣ်တဲဖျါဝဲဒၣ်အသိးလီၤ. ပဘၣ်စံၣ်လီၤသးလၢကျဲကပၤ လၢတၢ်အိၣ်ခိးအိၣ်ဘှံးအဂီၢ်န့ၣ်လီၤ. ကဲ တနံၤညါန့ၣ်ဒီး ပစံးဘျုးဘၣ်က့ၤပှၤလၢအမၤစၢၤတၢ်တဂၤဒိၣ်မး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, မၤကတၢၢ်က့ၤ တၢ်ဂီၤမူတကုာ်ညါထဲအံၤလီၤ. တၢ်ဘျုးလီၤ.